ဘၣ်ကစၢ်ယွၤအဘျုးအဖှိၣ် လၢပာ်မူဒံးပှၤဒီးပကန့ၢ်ဒံးဝဲဒၣ်တၢ်ဆၢကတီၢ်ဝဲဒ်အံၤန့ၣ်လီၤ. ဒီးစံးဘျုးဘၣ်စ့ၢ်ကီးပစၢၤကရၢခိၣ်နၢ် တၢ်စံးရၢဖိတခီဒ်န့ၣ်ဘၣ်န့ၣ်လီၤ. ပှၤမဲာ်လီၤန့ၣ်မ့ၢ်ဝဲဒၣ်ယနီၢ်ကစၢ်ဒၣ်ဝဲလီၤ. ယမ့ၢ်မဲာ်လီၤယနီၢ်ကစၢ်ဒၣ်ဝဲသနာ်က့ သုတတဲပူတဲအါယၤဘၣ်, သုယၤလီၤခီယၤအဃိဒီးယစံးဘျုးဘၣ်သုဒိၣ်မးလီၤ. တချုးတနံၤအံၤဒ်မ့ၢ်ဝဲဒၣ် မုၢ်နံၤလီၤဆီသရၣ်ယူဒၤသးမုၢ်နံၤအသိး ယဆိကမိၣ်ဒီး နီၢ်ကီၢ်ဒီးယဆိကမိၣ်ယကဟဲကစီၤ ယကဃုထၢအီၤယလၢ်လၢ်မး, ဘၣ်ဆၣ်သနာ်က့န့ၣ် ယနီၣ်ဘၣ်ကဒါက့ၤ အမုၢ်နံၤဒိၣ်မုၢ်နံၤလီၤဆီယဲအံၤ တၢ်ခွဲးတၢ်ယာ်ဒီးပှၤတနံၤမးတဘျီလီၤ. ဒီးဒ်အမ့ၢ်ဝဲဒၣ်ကျဲးစၢးကရၢနွံအသိး ယနီၢ်ကစၢ်ဒၣ်ဝဲ ယပာ်လီၤသးလၢယကထီၣ်လံာ်စီဆှံကၠိန့ၣ် ဒ်သိးယကနၢ်ပၢၢ်အါထီၣ်ဝဲဒၣ်မုၢ်နံၤလီၤဆီသ့ၣ်တဖၣ် ဒ်သိးအဒိဒ်သိးသရၣ်ယူဒၤသးအဂ့ၢ်သ့ၣ်တဖၣ် ယကနၢ်ပၢၢ်အါထီၣ်ဂ့ၤ တၢ်ဂ့ၢ်တၢ်ကျိၤဝဲန့ၣ် ဒီးယသုတဟးလၢပှၤကျါ ဒ်သိးယသုတမၤမုၢ်ဆါလၢကစၢ်သးတဂ့ၤ ဘၣ်မနုၤအဃိလဲၣ်န့ၣ် ဒ်ယတဲတမ့ၢ်ဘၣ်လၢ Zoom န့ၣ် ယတဲသ့ဖးယံာ်လံဒီး ဖဲဖိသၣ်မုၢ်နံၤမးကန့ၣ် ယတဲစ့ၢ်ကီးလီၤနီၤ, အဝဲဖဲပှၤသံကွၢ်ယၤဝဲဒၣ်စီၤဒၤဝံးအဖုဒီး ယတဲဝဲဒၣ်လၢစီၤအၤဘြၤဟၣ်န့ၣ် အကဲတၢ်လီၤမဲာ်ဆှးဖးဒိၣ်, တၢ်လီၤမဲာ်ဆှးဖးဒိၣ်ယၤဒီး ခီဖျိတသ့ၣ်ညါ, ပတသ့ၣ်ညါလၢၤဘၣ်အဃိန့ၣ်ဒီး ယကဆိကမိၣ်ကဒါက့ၤအီၤဒ်သိး ယကနီၢ်ကစၢ်ဒၣ်ဝဲနီၤ, ပှၤမ့ၢ်သံကွၢ်ယၤတၢ်ဂ့ၢ်တၢ်ကျိၤတခါတခါ ယကသ့ၣ်ညါ, ဒီးသုတကဲထီၣ်မဲာ်ဆှးလၢယဂီၢ်တဂ့ၤ ဒီးယတၢ်အိၣ်ဖှိၣ်အဂီၢ်တဂ့ၤစ့ၢ်ကီးန့ၣ်လီၤ. ယဃ့ဃုမုၢ်နံၤလီၤဆီဒ်အံၤ, ဒီးနီၢ်ခီၣ်ထံး အနီၢ်ခီၣ်ထံးသီသီဖိန့ၣ်အီၤန့ၣ် ယဆိကမိၣ်ဝဲဒၣ် တၢ်ဂ့ၢ်န့ၣ် ယဆိကမိၣ်ဝဲဒၣ်ဒီဒူၣ်လီၤ. ယဖးဝဲဒၣ်သရၣ်ယူဒၤသးအဂ့ၢ် ဒ်အမ့ၢ်ဝဲဒၣ်သရၣ်ယူဒၤသးမုၢ်နံၤအသိး, ယဖး ယကွၢ်ဝဲဒၣ်သရၣ်ယူဒၤသးအဝဲ အသးသမူအတၢ်လဲၤခီဖျိသ့ၣ်တဖၣ်န့ၣ်အဂ့ၢ်, ဒီးယဖးန့ၣ် ယမ့ၢ်ဒ်သိး summary ကဒါက့ၤ ယမ့ၢ်မၤတဲဖုၣ်လီၤကဒါက့ၤန့ၣ် ယတဲဝဲဒၣ်တဘၣ်ဘၣ်. ဒီးယဆိကမိၣ်မ့ၢ် ယဘၣ်အုၣ်သးလၢမိၢ်သရၣ်မုၣ်ဒိၣ်, ယမ့ၢ်တဲသရၣ်ယူဒၤသးဂ့ၢ်ဒီး ယမ့ၢ်ယကဘၣ်တဲစ့ၢ်ကီးဒီးပှၤလၢပှၤစီဆှံလၢပျၢၤသ့ၣ်တဖၣ်န့ၣ်လီၤ. ပှၤလၢအမၤတံာ်တာ်သးခုကစီၣ်လၢပျၢၤလၢပျၢၤသ့ၣ်တဖၣ်န့ၣ်လီၤ. အဝဲသ့ၣ်အတၢ်အိၣ်မူနီၤ ယမ့ၢ်လၢယခိၣ်နူာ်ပူၤန့ၣ် အိၣ်ဝဲဒၣ်ဒီဒူၣ်ညါ ပှၤသ့ၣ်တဖၣ်န့ၣ်အဂ့ၢ် ဒီးယဆိကမိၣ်ဒီး ယမ့ၢ်တဲဒ်ကလဲၤဝဲဒၣ်ဒီနၣ်ရံၣ်ညါဒီး ဘၣ်ဒီးယမ့ၢ်ယကဘၣ်တဲစ့ၢ်ကီးဒီးမိၢ်သရၣ်မုၣ်ဒိၣ်အဂ့ၢ်ဧါ, ဒီးဒ်သိးတၢ်လၢအရ့ဒိၣ်ရ့ဒိၣ်လၢပထံၣ်ဘၣ်လၢတၢ်အိၣ်မူတၢ်လဲၤခီဖျိလၢဒ်သိးဝဲဒၣ် သရၣ်ယူဒၤသးတၢ်အိၣ်မူ, ဘၣ်မနုၤအဃိလဲၣ်န့ၣ်နီၤ ပှၤသးစီဆှံလၢပျၢၤသ့ၣ်တဖၣ် ပှၤလၢအမၤတ့ၢ်ဝဲဒၣ်ကစၢ်ယွၤတၢ်သးခုကစီၣ်သ့ၣ်တဖၣ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်တၢ်နးနး ဒီးအဝဲဘၣ်လဲၤခီဖျိဝဲဒၣ် တၢ်သံအကစၢၢ်ကဆူၣ်သ့ၣ်တဖၣ်န့ၣ် လီၤပျံၤလီၤဖုးနီၤ. ယမ့ၢ်တဲဒ်ကအိၣ်ဝဲဒၣ်ဒီဒူၣ်အဃိဒီး ယထံၣ်ဝဲဒၣ်လၢတၢ်ဂ့ၢ်မိၢ်ပှၢ်အပူၤ ယပှ့ၤပာ်ဝဲဒၣ်တၢ်ဂ့ၢ်မိၢ်ပှၢ်လၢ 2022 ကျဲးစၢးကရၢ ကျဲးစၢးကရၢတၢ်ဂ့ၢ်မိၢ်ပှၢ်ဒီးယဖးဝဲဒၣ်ဒီး ယဆိကမိၣ်ဝဲဒၣ် လံာ်စီဆှံ တၢ်ဂ့ၢ်လၢတၢ်ဂ့ၢ်မိၢ်ပှၢ် တၢ်ဂ့ၢ်လၢပှၤကွဲးတ့ၢ်ဝဲသ့ၣ်တဖၣ်န့ၣ် ယဒ်အမ့ၢ်ဝဲဒၣ်သရၣ်ယူဒၤသးမုၢ်ဒီး ယဖးဝဲဒၣ်ဒီးယဘၣ်သူၣ်ဘၣ်သးဒိၣ်မး, ဒီးတနံၤညါတၢ်ကစီၣ်လၢသုကနၢ်ဟူဘၣ်န့ၣ် ဘၣ်သ့ၣ်န့ၣ် သုဖးဝဲဒၣ်ကဝံၤန့ၣ်နီၤ. ဘၣ်မနုၤအဃိလဲၣ်န့ၣ် တမ့ၢ်ဝဲဒၣ် ယနီၢ်ကစၢ်ဒၣ်ဝဲယဖးဒီးယကစၢ်ဃုထၢလၢၤဘၣ်, ခီဖျိလၢခဝ့ၡၢၣ်ပှၤသးစၢ်သ့ၣ်တဖၣ်အတၢ်ကွဲးအဃိဒီး ယနာ်လၢသုနၢ်ဟူဘၣ်လံ, ဒီးတကးဒံးဘၣ် ဒီးတကးဒံးဘၣ်အမဲာ်ညါ တနံၣ်ဒီးတနံၣ်န့ၣ်နီၤ သရၣ်ယူဒၤသးမုၢ်နံၤန့ၣ် ပှၤကတဲဝဲဒၣ်ကိးဂၤဒဲးလီၤ. ဒီးတနံၤညါအံၤ တၢ်ဂ့ၢ်လၢပကဟ့ၣ်ခီဟ့ၣ်နီၤလိာ်သကိးပသးန့ၣ်မ့ၢ်ဝဲဒၣ် တၢ်သ့ၣ်နီၣ်သရၣ်ယူဒၤသး, တၢ်သ့ၣ်နီၣ်သရၣ်ယူဒၤသးန့ၣ်လီၤ. လံာ်စီဆှံအတၢ်ဘၣ်ထွဲန့ၣ်အိၣ်ဝဲဒၣ်ခံဒ့ဖိ ဒ်ပှၤကိးဒီးထါသးဝံၣ်ကျိၤစီဆှံကိးဒီးဝဲအသိးန့ၣ်လီၤ. ဒီးယတဖးထီၣ်ဝဲဒၣ်လၢၤဘၣ်. တၢ်ကတိၤလၢညါန့ၣ် ဖဲကတိၤထီၣ်အဆၢဒိၣ် 10 အဆၢဖိ 7 န့ၣ် ပာ်ဖျါထီၣ်ဝဲဒၣ် တၢ်သ့ၣ်နီၣ်ထီၣ်က့ၤပှၤတီပှၤ, တၢ်သ့ၣ်နီၣ်ထီၣ်က့ၤပှၤတီပှၤလိၤန့ၣ် မ့ၢ်တၢ်ဆိၣ်ဂ့ၤအဂ့ၢ်န့ၣ်လီၤ. ဖဲပသ့ၣ်နီၣ်ထီၣ်က့ၤဝဲဒၣ်ပှၤတီပှၤလိၤ, ဖဲပသ့ၣ်နီၣ်ထီၣ်က့ၤဝဲဒၣ်ပှၤဒ်သိးန့ၣ်အသ့ၣ်တဖၣ်ဒီး ပသ့ၣ်နီၣ်ထီၣ်က့ၤအဝဲသ့ၣ်အတၢ်မၤဂ့ၤ, ဒီးပသ့ၣ်နီၣ်ထီၣ်က့ၤအဝဲသ့ၣ်အတၢ်ကဲဘျုး, ဖဲအဝဲသ့ၣ်အိၣ်မူအဆၢကတီၢ် တၢ်လၢအမၤတ့ၢ်ဝဲ တၢ်လၢအကလီၤကွၢ်လိ, တၢ်လၢအလီၤကွၢ်လိသ့ၣ်တဖၣ်န့ၣ် ပသ့ၣ်နီၣ်ထီၣ်က့ၤဝဲဒၣ်ပှၤသ့ၣ်တဖၣ်န့ၣ် အတၢ်မၤဂ့ၤ အတၢ်ကဲဘျုးသ့ၣ်တဖၣ်လီၤ. ဒီးဖဲ 2 တံၤမသ့း အဆၢဒိၣ် 1 အဆၢဖိ 7 န့ၣ် ပာ်ဖျါထီၣ်ဝဲဒၣ်စီၤပီလူး အဝဲအတၢ်ကတိၤဟ့ၣ်ဂံၢ်ဘါဝဲဒၣ်စီၤတံၤမသ့းန့ၣ်လီၤ. အဝဲသ့ၣ်ညါဝဲဒၣ်စီၤတံၤမသ့း ဒ်အမ့ၢ်ဝဲဒၣ်သးစၢ်တဂၤအသိး ဖဲအမၤဝဲဒၣ်တၢ်သးခုကစီၣ်တၢ်မၤအဆၢကတီၢ်န့ၣ်ဒီး အဝဲကဘၣ်ဟးအိၣ်ဝဲဒၣ်လၢပှၤအါဂၤအကျါဒီး အဝဲကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်သူၣ်လီၤဘှံးသးလီၤဘှံး, အဝဲကဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ် အါမးအဃိဒီး သရၣ်စီၤပီလူးနီၢ်ကစၢ်ဒၣ်ဝဲ အဝဲကွဲးန့ၢ်ဝဲဒၣ်, အဝဲကွဲးဒီးဟ့ၣ်သဆၣ်ထီၣ်ဝဲဒၣ်စီၤ သးစၢ်စီၤတံၤမသ့းအခံ ဒ်သိးဒီးအဝဲမၤလၢတၢ်အိၣ်ဖှိၣ်အပူၤ အဝဲကအိၣ်ဝဲဒၣ်ဒီးတၢ်သးစူၤ, ဒ်အဝဲကစၢ်ယွၤဃုထၢထီၣ်တ့ၢ်လံအီၤအသိးဒီး အဝဲကမၤလၢတၢ်သးစူၤအသိးန့ၣ်လီၤ. ဒ်န့ၣ်အသိးသရၣ်ယူဒၤသးစ့ၢ်ကီးနီၤ ဖဲအဝဲမၤဝဲဒၣ် အဝဲလဲၤ တုၤဝဲဒၣ်လၢကီၢ်ပယီၤ အဝဲမၤဝဲဒၣ်တၢ်သးခုကစီၣ်အဆၢကတီၢ်လီၤ. အဝဲကဘၣ်တူၢ်ဘၣ်ဝဲဒၣ်တၢ်နးတၢ်ဖှီၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲအါမး, ဘၣ်ဆၣ်သနာ်က့န့ၣ်နီၤ ခီဖျိလၢအဝဲပာ်လီၤအသးလၢကမၤဝဲဒၣ်တၢ်သးခုကစီၣ်အဃိဒီး အဝဲဒၣ်မၤဝဲဒၣ်န့ၣ်လီၤ. အဃိဒီးပကမၤလိသကိးတၢ်နီၤဖးဖိထဲသၢတီၤဖိလီၤ. တၢတတီၤန့ၣ် သးလၢအပှဲၤဒီးတၢ်စိတၢ်ကမီၤ, သးလၢအပှဲၤဒီးတၢ်စိတၢ်ကမီၤ. ဖဲ 2 တံၤမသ့း အဆၢဒိၣ် 1 အဆၢဖိ 7 အပူၤန့ၣ် ပာ်ဖျါထီၣ်ဝဲဒၣ် ကစၢ်ယွၤဃုထၢထီၣ်ဝဲဒၣ်အီၤ ဒီးယွၤဟ့ၣ်ဝဲဒၣ်အီၤတၢ်စိတၢ်ကမီၤန့ၣ်လီၤ. ပှၤဃုထၢလၢပျၢၤသ့ၣ်တဖၣ်ဒ်အမ့ၢ်ဝဲဒၣ် စီၤမိၤၡ့မ့ၢ်ဂ့ၤ, စီၤယိၤၡူမ့ၢ်ဂ့ၤနီၤ, လၢညါအဝဲသ့ၣ်မ့တမ့ၢ်ဝဲဒၣ်ပှၤလၢပှၤပှဲၤဘၣ်ဆၣ်သနာ်က့ တုၤမ့ၢ်ကစၢ်ယွၤဃုထၢအီၤဒီးကစၢ်ယွၤဟ့ၣ်အီၤတၢ်စိတၢ်ကမီၤ, ကစၢ်ယွၤဟ့ၣ်ဝဲဒၣ်အီၤတၢ်စိတၢ်ကမီၤ, ဒီးကစၢ်ယွၤစူးကါအီၤ, ကစၢ်ယွၤစူးကါအီၤအသိးဒီး အဝဲ ဖဲဝဲအဝဲတၢ်ဆှၢဝဲဒၣ်ပှၤအံၣ်စရ့လးဖိအဆၢကတီၢ်န့ၣ် အဝဲဆှၢဝဲဒၣ်ဂ့ၤဂ့ၤဘၣ်ဘၣ်လီၤ. ခီဖျိလၢယွၤဟ့ၣ်စိကမီၤ ယွၤဟ့ၣ်အီၤတၢ်စိတၢ်ကမီၤအဃိဒီး အဝဲဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် ဒ်ကစၢ်ယွၤတဲ, ဒ်ကစၢ်ယွၤမၢအီၤအသိးဒီး အဝဲဆှၢဝဲဒၣ်တုၤဂ့ၤဂ့ၤဘၣ်လီၤ. ဒီး ဖဲသရၣ်ယူဒၤသး အဝဲဟဲတုၤဝဲဒၣ်လၢကီၢ်ပယီၤန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်အိၣ်သးကိးကပၤဒဲးလီၤ. ပကတဲတ့ၢ်မး ထံကီၢ်အဝဲန့ၣ်န့ၣ် တၢ်အိၣ်သးဒ်အမ့ၢ်ဝဲဒၣ် တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤ, ကလံၤသီၣ်ဂီၤသ့ၣ်တဖၣ်မ့ၢ်ဂ့ၤ, တၢ်ကိးကပၤဒဲးန့ၣ် လီၤဆီလၢအဝဲအဂီၢ်, ဒီးတၢ်ကိးကပၤဒဲးန့ၣ် မ့ၢ်ဝဲဒၣ်တၢ်ပတီၢ်ဖုၣ်ဒီး အဝဲဒီးလၢအဂၤတမံၤဒီး အဝဲနီၢ်ကစၢ်ဒၣ်ဝဲကဘၣ်မၤလိသ့ဒီးစ့ၢ်ကီးအသး ခီဖျိလၢကျိာ်, ခီဖျိလၢလီၢ်လၢပှၤထံပှၤကီၢ်ဃိဒီး အဝဲကဘၣ်မၤလိသ့ဒီးအသးလီၤ. အဝဲကဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်မၤလိသ့ကျိာ်, ခီဖျိလၢတၢ်တဲဝဲဒၣ်ကျိာ်သ့ၣ်တဖၣ်န့ၣ်တဘၣ်ဘၣ်. ဘၣ်ဆၣ်သနာ်က့ ခီဖျိလၢအဝဲတၢ်ဂုာ်ကျဲးစၢးဒီးကစၢ်ယွၤဟ့ၣ်အီၤတၢ်စိတၢ်ကမီၤ, ကစၢ်ယွၤအိၣ်ဒီးအီၤ, ကစၢ်ယွၤမၤလၢပှဲၤအီၤဒီးတၢ်စိတၢ်ကမီၤအဃိဒီး အဝဲ ပကတဲတ့ၢ်မးလၢခံ အဝဲဂုာ်ကျဲးစၢးဝဲ, ဒီးအဝဲထုးထီၣ်ဝဲဒၣ်လံာ်ခီယ့ တကးဒံးဘၣ်အမဲာ်ညါ အဝဲကွဲးက့ၤဝဲဒၣ်လံာ်စီဆှံသ့ၣ်တဖၣ်န့ၣ်လၢ ကျိာ်ထံက့ၤဝဲဒၣ်လံာ်စီဆှံလၢပယီၤကျိာ်, ဒီးပှၤအါဂၤဒ်သိးပှၤအါဂၤသ့ၣ်တဖၣ်န့ၣ် ကစံၣ်တဲၤတဲလီၤဘၣ်ဝဲဒၣ်တၢ်သးခုကစီၣ်, ဒီးတကးဒံးဘၣ်အမဲာ်ညါနီၤ, တုၤဝဲဒၣ်လၢစိၤဆၢကတီၢ်ခဲအံၤန့ၣ် ပဒိးန့ၢ်ဘၣ်ဝဲဒၣ်လံာ်စီဆှံလၢကညီကျိာ်, ခီဖျိလၢသရၣ်ယူဒၤသးဒီးဂုာ်ကျဲးစၢးဒီး ပဝဲပှၤကညီဖိခိၣ်နၢ်လၢအဂၤသ့ၣ်တဖၣ် ခီဖျိလၢတၢ်ဂုာ်ကျဲးစၢးအဃိဒီး ပဒိးန့ၢ်ဘၣ်ဝဲဒၣ် ကစၢ်ယွၤကလုၢ်ကထါ ပဒိးန့ၢ်ဘၣ်ဝဲဒၣ်လံာ်စီဆှံလၢပကစံၣ်တဲၤတဲလီၤဘၣ် ပဖးဘၣ်ဒီးပကစံၣ်တဲၤတဲလီၤဘၣ်ဝဲဒၣ်တၢ်သးခုကစီၣ်န့ၣ်လီၤ. လၢအဝဲတၢ်မၤဝဲဒၣ်ကစၢ်ယွၤတၢ်သးခုကစီၣ်အပူၤ အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲအါမး. ဖဲန့ၣ်အဆၢကတီၢ်န့ၣ်ဒီး ပှၤဝါဖံးဖိဒီးပယီၤသ့ၣ်တဖၣ်န့ၣ် ဒုးလိာ်အသး, ဒီးပှၤလၢအိၣ်လၢထံကီၢ် ပှၤလၢလဲၤအိၣ်လၢကီၢ်ပယီၤဝဲန့ၣ်နီၤ ဘၣ်က့ၤထီၣ်က့ၤဝဲဒၣ်လၢကစၢ်ထံအကီၢ်. ဘၣ်ဆၣ်သနာ်က့န့ၣ် သရၣ်ယူဒၤသးနီၢ်ကစၢ်ဒၣ်ဝဲ အဝဲတက့ၤဝဲဒၣ်လၢထံအကီၢ်ဘၣ်နီၤ. အဝဲဘၣ်တၢ်ဒၢနုာ်အီၤလၢဃိာ်ပူၤတတီၤဝံၤတတီၤ, အဝဲဘၣ်တၢ်တီၢ်အီၤ ဘၣ်တၢ်မၤဆါအီၤအကလုာ်ကလုာ်ဘၣ်ဆၣ်န့ၣ် ခီဖျိအဝဲအဲၣ်ဝဲဒၣ်ကစၢ်ယွၤတၢ်သးခုကစီၣ် အတၢ်ဖံးတၢ်မၤအဃိဒီး အဝဲမၤဝဲဒၣ်တုၤအကတၢၢ်. အဝဲမ့ၢ်ဘၣ်ခီဖျိဝဲဒၣ်တၢ်ကီတၢ်ခဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ အဝဲမၤဝဲဒၣ်တုၤအကတၢၢ်န့ၣ်လီၤ. တၢ်နီၤဖးခံန့ၣ် အိၣ်ဒီးသးလၢအပှဲၤဒီးတၢ်အဲၣ်တၢ်ကွံ, အိၣ်ဒီးသးလၢအပှဲၤဒီးတၢ်အဲၣ်တၢ်ကွံ. 2 တံၤမသ့း အဆၢဒိၣ် 1 အဆၢဖိ 7 အပူၤန့ၣ် တၢ်ဂ့ၢ်လၢသရၣ်စီၤပီလူး အဝဲဟ့ၣ်ဂံၢ်ဘါဝဲဒၣ်စီၤတံၤမသ့းအကျါန့ၣ်နီၤ အဝဲပာ်ဖျါထီၣ်စ့ၢ်ကီးဝဲဒၣ် လၢကစၢ်ယွၤဃုထၢဝဲဒၣ်ပဝဲနၤယၤသ့ၣ်တဖၣ်, ကစၢ်ယွၤဃုထၢဝဲဒၣ်ပှၤသ့ၣ်တဖၣ်န့ၣ်လီၤ. ကစၢ်ယွၤ ဖဲကစၢ်ယွၤဃုထၢထီၣ်ပှၤဒီး ကစၢ်ယွၤဟ့ၣ်ပှၤသးလၢအပှဲၤဝဲဒၣ်ဒီးတၢ်အဲၣ်တၢ်ကွံန့ၣ်လီၤ. ပမ့ၢ်တအိၣ်ဝဲဒၣ်ဒီးသးလၢ ပမ့ၢ်တအိၣ်ဒီးသးလၢအဲၣ်တၢ် ပမ့ၢ်တအိၣ်ဒီးသးလၢအအိၣ်ဒီးတၢ်အဲၣ်တၢ်ကွံဘၣ်န့ၣ်နီၤ ပမၤဝဲဒၣ်တၢ်သးခုကစီၣ်န့ၣ် ပသးတတုၤလီၤဘၣ်ဒီး ပမၤဝဲဒၣ်တၢ်သးခုကစီၣ်န့ၣ် တကဲထီၣ်လိာ်လီၤဘၣ်နီၤ. တၢ်အဲၣ်ယွၤ ဒီးတၢ်အဲၣ်ဝဲဒၣ်တၢ်သးခုကစီၣ်တၢ်မၤ ဒီးတၢ်အဲၣ်ခီဖျိလၢသရၣ်ယူဒၤသး ခီဖျိလၢတၢ်အဲၣ်ဝဲဒၣ်ကစၢ်ယွၤ ဒီးတၢ်အဲၣ်ဝဲဒၣ်သးခုကစီၣ်တၢ်မၤ ဒီးတၢ်အဲၣ်ဘၣ်ဝဲဒၣ်သးသမူလၢအအိၣ်ဝဲဒၣ်လၢတၢ်ခံးတၢ်နၤအဃိဒီး အဝဲဂုာ်ကျဲးစၢး အဝဲဟ့ၣ်လီၤဝဲဒၣ်အသးလၢလၢပှဲၤပှဲၤလီၤ. ဖဲသရၣ်ယူဒၤသးအဝဲလဲၤတုၤဝဲဒၣ်လၢဝ့ၢ်တကူၣ်ကဘီသန့အခါန့ၣ် အဝဲထံၣ်စိဝဲဒၣ် ဝ့ၢ်တကူၣ်အဃိာ် ပကတဲတ့ၢ်မးအဃိာ်လၢအမံၤဟူသၣ်ဖျါတဖျၢၣ်န့ၣ်ဒီး အဝဲသ့ၣ်ညါဝဲဒၣ်လၢ ထံကီၢ်တဘ့ၣ်အံၤန့ၣ် ကမ့ၢ်ဝဲဒၣ်ထံကီၢ်လၢအအိၣ်လၢတၢ်ခံးတၢ်နၤအပူၤ ဒီးမ့ၢ်ဝဲဒၣ်ထံကီၢ်တဘ့ၣ်လၢတသ့ၣ်ညါဒံးဝဲဒၣ်ကစၢ်ယွၤ ဒီးမ့ၢ်ဝဲဒၣ်ထံကီၢ်တဘ့ၣ်လၢတသ့ၣ်ညါဝဲဒၣ်ကစၢ်ယွၤလၢမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤတဂၤန့ၣ်ဘၣ်နီၤ. ဖဲအဝဲထံၣ်ဝဲဒ်အံၤတဘျီဃီနီၤ အဝဲပာ်လီၤအသးလၢ ကမၤဝဲဒၣ်ကစၢ်ယွၤအတၢ်သးခုကစီၣ်လီၤ. ဖဲအဝဲမၤဝဲဒၣ်ကစၢ်ယွၤအတၢ်သးခုကစီၣ်အဆၢကတီၢ်န့ၣ် အဝဲဘၣ်တူၢ်ဘၣ်ခီၣ်ဘၣ်ဒီး အဝဲဘၣ်ကွၢ်ဆၢၣ်မဲာ်ဝဲဒၣ်တၢ်အါမး ဘၣ်ဆၣ်သနာ်က့ ခီဖျိလၢအဝဲအိၣ်ဝဲဒၣ်ဒီးသးလၢအပူၤ လၢပှဲၤဝဲဒၣ်ဒီးတၢ်အဲၣ်တၢ်ကွံ တၢ်အဲၣ်ဝဲဒၣ်ကစၢ်ယွၤ ဒ်သိးပဝဲနၤယၤသ့ၣ်တဖၣ် ပကထံၣ်က့ၤဝဲဒၣ်ကစၢ်ယွၤဒ်အမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤအသိး အဝဲဟ့ၣ်လီၤသးလီၤ. အဝဲဘၣ်ကွၢ်ဆၢၣ်မဲာ်ဝဲဒၣ်အမါသံ ဒီးအဖိသံသဒၣ်အီၤ အမါလၢအအိၣ်ဒီးအီၤလၢ အမါလၢဟ့ၣ်ဂံၢ်ဘါအီၤတဂၤဒီး အသးသမူတအိၣ်လၢၤဘၣ်ဆၢကတီၢ်ဘၣ်ဆၣ်သနာ်က့ အဝဲတပာ်တ့ၢ်ဝဲဒၣ်တၢ်ဖံးတၢ်မၤလၢမ့ၢ်ဝဲဒၣ်ကစၢ်ယွၤတၢ်ဖံးတၢ်မၤဝဲအံၤဘၣ်. ခီဖျိလၢအဝဲအဲၣ်ဘၣ်ဝဲဒၣ်ပဝဲပှၤကီၢ်ပယီၤဖိသ့ၣ်တဖၣ် ဒီးအဝဲဟ့ၣ်လီၤဝဲဒၣ်အသး ခီဖျိလၢအဝဲအိၣ်ဒီးတၢ်အဲၣ်ဝဲဒၣ်ပဝဲနၤယၤလၢအအိၣ်ဝဲဒၣ်လၢတၢ်ခံးတၢ်နၤသ့ၣ်တဖၣ်အဃိဒီး အဝဲမၤဝဲဒၣ်ကစၢ်ယွၤအတၢ် အဝဲမၤဝဲဒၣ်ကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်န့ၣ် လၢလၢပှဲၤပှဲၤန့ၣ်လီၤ. ဒီးမ့ၢ်ကွၢ်က့ၤဝဲဒၣ်မိၢ်ပၢ်ဖံဖုလၢပျၢၤသ့ၣ်တဖၣ် ပဝဲလီၤဆီဒၣ်တၢ်ပှၤကညီဖိသ့ၣ်တဖၣ်န့ၣ်ဒီး တုၤမ့ၢ်ပဒိးန့ၢ်ဘၣ်ဝဲဒၣ်တၢ်သးခုကစီၣ်တၢ်မၤတဘျီ တုၤမ့ၢ်အဝဲသ့ၣ်သ့ၣ်ညါကစၢ်ယွၤလၢမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤတဘျီဃီဒီး ကီၢ်လီၤဝါတဲဝဲဒၣ် တကွၢ်က့ၤဝဲဒၣ် ပကတဲတကွၢ်က့ၤဝဲဒၣ်အလီၢ်ခံဘၣ်မ့ၢ်နီၤ အဝဲသ့ၣ်တဖၣ်ဒ်သရၣ်ယူဒၤသးလဲၤလိာ်အီၤဒီး ဖုၣ်ကိာ်သးဖၠူသ့ၣ်တဖၣ်တၢ်လဲၤလိာ်အသိး အဝဲမၤဝဲဒၣ်တၢ်သးခုကစီၣ် ပဝဲပှၤကညီဖိသ့ၣ်တဖၣ် မၤဝဲဒၣ်တၢ်သးခုကစီၣ်တုၤဝဲဒၣ်လၢမုၢ်မဆါတနံၤန့ၣ်လီၤ. ဒီးတၢ်နီၤ pastor န့ၣ် အိၣ်ဒီးသးလၢအဂၢၢ်အကျၢၤ, အိၣ်ဒီးသးလၢအဂၢၢ်အကျၢၤ တၢ်သူၣ်ဂၢၢ်သးကျၢၤလီၤ. ခံတံၤမသ့း အဆၢဒိၣ် 1 အဆၢဖိ 7 အပူၤန့ၣ် စီၤပီလူးအဝဲဟ့ၣ်ဂံၢ်ဘါဝဲဒၣ်စီၤတံၤမသ့း လၢတၢ်သၢမံၤ အဝဲစံးဝဲဒၣ် ပှၤလၢယွၤဃုထၢအီၤန့ၣ် ယွၤဟ့ၣ်အီၤလၢတၢ်သူၣ်ဂၢၢ်သးကျၢၤ, ယွၤဟ့ၣ်ဝဲဒၣ်အီၤသးလၢအဂၢၢ်အကျၢၤလီၤ. ပှၤလၢယွၤဃုထၢအီၤတဖၣ်န့ၣ် ကဘၣ်အိၣ်ဝဲဒၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်ယွၤအတၢ်ဖံးတၢ်မၤအပူၤလီၤ. ခီဖျိလၢကစၢ်ယွၤအတၢ်ဖံးတၢ်မၤ ပမ့ၢ်ထံၣ်ဝဲဒၣ်လၢပှၤဂုၤပှၤဂၤမၤကစၢ်ယွၤတၢ်ဖံးတၢ်မၤ ပကဆိကမိၣ်ဝဲဒၣ်တၢ်ဖံးတၢ်မၤဝဲအံၤန့ၣ် မ့ၢ်တၢ်လၢအညီ မ့ၢ်တၢ်လၢ ပကတဲတ့ၢ်မး အညီညီဖိလီၤ. ဘၣ်ဆၣ်တက့ၢ် တုၤမ့ၢ်ပမၤဝဲဒၣ်ကစၢ်ယွၤတၢ်ဖံးတၢ်မၤန့ၣ် ပကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်အါမး, ပကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲ, ပကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်သူၣ်လီၤဘှံးသးလီၤဘှံး, ပကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်အကလုာ်ကလုာ်သ့ၣ်တဖၣ်လၢပတဲတဘၣ် ပယီၤထီၣ်က့ၤဝဲဒၣ်တဘၣ်ဘၣ်, ပကဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်မဲာ်ထံမဲာ်နိသ့ၣ်တဖၣ်န့ၣ် ဘၣ်ဆၣ်သနာ်က့ ခီဖျိစီၤတံၤမသ့း အဝဲပျၢ်တၢ်လၢဒ်အမ့ၢ်သးစၢ်တဂၤအသိး အဝဲတၢ်မၤဝဲဒၣ်ကစၢ်ယွၤတၢ်သးခုကစီၣ်န့ၣ် သရၣ်စီၤပီလူးဒီးကစၢ်ယွၤသ့ၣ်ညါဝဲလၢကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်သ့ၣ်တဖၣ်အံၤအဃိဒီး အဝဲဟ့ၣ်ဆူၣ်ထီၣ်ဝဲဒၣ်အသး ဒ်သိးကအိၣ်ဒီးဝဲဒၣ်ဒီးသးလၢအဂၢၢ်အကျၢၤ ကအိၣ်ဝဲဒၣ်ဒီးတၢ်သူၣ်ဂၢၢ်သးကျၢၤထီဘိန့ၣ်လီၤ. သရၣ်ယူဒၤသးစ့ၢ်ကီး မ့တမ့ၢ်ဝဲဒၣ်လၢအဝဲအိၣ်ဝဲဒၣ်ဒီးတၢ်သူၣ်ဂၢၢ်သးကျၢၤဘၣ်န့ၣ်လီၤ. ဖဲအဝဲလဲၤတုၤဝဲဒၣ်လၢကီၢ်ပယီၤဒီး အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးကလုာ်ဒူၣ်, အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးကျိာ်သ့ၣ်တဖၣ်မ့ၢ်ဂ့ၤ, တၢ်အကလုာ်ကလုာ်, တၢ်ကီတၢ်ခဲသ့ၣ်တဖၣ်န့ၣ် အကလုာ်ကလုာ်န့ၣ် မ့တမ့ၢ်လၢအဝဲအိၣ်ဒီးတၢ်သူၣ်ဂၢၢ်သးကျၢၤ, မ့တမ့ၢ်လၢအဝဲအဲၣ်ဘၣ်ဝဲဒၣ် ကစၢ်ယွၤအတၢ်သးခုကစီၣ်ဘၣ်န့ၣ်ဒီး အဝဲကဟဲက့ၤကဒါက့ၤဝဲဒၣ်လီၤ. ခီဖျိလၢအဝဲအဲၣ်ဘၣ်ဝဲဒၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးတကးဒံးဘၣ်မဲာ်ညါ အဝဲအိၣ်ဝဲဒၣ်ဒီးတၢ်သူၣ်ဂၢၢ်သးကျၢၤလၢလၢပှဲၤပှဲၤအဃိဒီး အဝဲမၤဝဲဒၣ်တၢ်သးခုကစီၣ် ဒီးအသံဒၣ်လဲာ်န့ၣ်ဒီး အသွၣ်ခိၣ်တအိၣ်ဘၣ်, ဘၣ်တၢ်တၢၢ်လီၤကွံာ်ဝဲဒၣ်အီၤလၢပီၣ်လဲၣ်ပူၤန့ၣ်လီၤ. အဝဲမၤတ့ၢ်ဝဲဒၣ်တၢ်လၢာ်လၢာ်ဆ့ဆ့ လၢကစၢ်ယွၤတၢ်သးခုကစီၣ်အံၤ, ဒီးအဝဲဟံးန့ၢ်ဝဲဒၣ်တၢ်ဂံၢ်တၢ်ဘါလၢအအိၣ်ဒီးလီၤ. သရၣ်ယူဒၤသးအတၢ်ကတိၤလၢအမံၤဟူသၣ်ဖျါလၢအစံးဝဲဒၣ် ခရံာ် မ့တမ့ၢ်လၢခရံာ်အဂီၢ်ဘၣ်န့ၣ်, မ့တမ့ၢ်လၢခရံာ်အဂီၢ်ဘၣ်န့ၣ် ပာ်ဖျါထီၣ်ဝဲဒၣ် အဝဲအတၢ်ပာ်ဆူၣ်ထီၣ်အသးလၢတၢ်သူၣ်ဂၢၢ်သးကျၢၤအပူၤ, ခီဖျိလၢကစၢ်ယွၤ ဒ်ကစၢ်ယွၤဃုထၢထီၣ်အီၤလၢအတၢ်ဖံးတၢ်မၤ, ဒီးယွၤဟ့ၣ်မူဟ့ၣ်ဒါအီၤတၢ်တမံၤမံၤန့ၣ် အဝဲကဘၣ်မၤဝဲ ဒီးအဝဲသ့ၣ်ညါစ့ၢ်ကီးလၢ ကစၢ်ယွၤဟ့ၣ်လံအီၤတၢ်သူၣ်ဂၢၢ်သးကျၢၤလံအဃိသတးဒီး အဝဲကဘၣ်ဟံးန့ၢ်ဝဲဒၣ်တၢ်ဂံၢ်တၢ်ဘါလၢကစၢ်ယွၤ, ဒီးအဝဲမၤဆူၣ်ထီၣ်ဝဲဒၣ်အဂံၢ်အဘါလၢကစၢ်ယွၤအကလုၢ်ကထါန့ၣ်လီၤ. ဒီးပကထံၣ်ဘၣ်စ့ၢ်ကီး ပှၤစီဆှံလၢပျၢၤသ့ၣ်တဖၣ်, ပှၤမၤတ့ၢ်တၢ်သးခုကစီၣ်လၢပျၢၤသ့ၣ်တဖၣ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကွၢ်ဆၢၣ်မဲာ်လီၤပျံၤလီၤဖုး, ဘၣ်ဆၣ်သနာ်က့ ခီဖျိလၢအဝဲသ့ၣ်တဖၣ်အိၣ်ဒီးတၢ်သူၣ်ဂၢၢ်သးကျၢၤ, သ့ၣ်ညါဝဲဒၣ်လၢကစၢ်ယွၤဟ့ၣ်ဝဲဒၣ်အဝဲသ့ၣ်တဖၣ်တၢ်သူၣ်ဂၢၢ်သးကျၢၤအဃိဒီး အဝဲမၤဝဲဒၣ်တၢ်သးခုကစီၣ်တုၤလီၤဝဲဒၣ်လၢစိၤစိၤကတီၢ် အဝဲသ့ၣ်တဖၣ်မ့ၢ်သံသနာ်က့ အတၢ်သးခု အတၢ်ကစၢ်ယွၤကလုၢ်ကထါဒီးအတၢ်သးခုကစီၣ်သ့ၣ်တဖၣ် အိၣ်တုၤအိၣ်ရၤလီၤအသးတုၤဝဲဒၣ်လၢမုၢ်မဆါတနံၤန့ၣ်လီၤ. တၢ်ကတိၤလၢခံန့ၣ်ဒ်အံၤလီၤ. သရၣ်ယူဒၤသးအတၢ်ပညိၣ်အဆိကတၢၢ်လၢအဝဲကမၤဝဲဒၣ်တၢ်သးခုကစီၣ်အလီၢ်အကျဲအံၤန့ၣ် မ့တမ့ၢ်ဝဲ အဝဲတၢ်မၤဝဲဒၣ်သးခုကစီၣ်အလီၢ်အကျဲ မ့တမ့ၢ်ဝဲဒၣ်လၢကီၢ်ပယီၤသနာ်က့ဒီး ကစၢ်ယွၤဃုထၢအီၤ, ကစၢ်ယွၤဆှၢဝဲဒၣ်အီၤလၢကီၢ်ပယီၤလၢအဝဲကမၤဝဲဒၣ်တၢ်သးခုကစီၣ်အဂီၢ်, ဒီးဖဲကစၢ်ယွၤဃုထၢအီၤန့ၣ် ယွၤမၤပှဲၤအီၤလၢတၢ်စိတၢ်ကမီၤ, ဒီးယွၤဟ့ၣ်ဝဲဒၣ်အီၤ, ယွၤဟ့ၣ်ဝဲဒၣ်သးလၢအအိၣ်ဒီးတၢ်အဲၣ်တၢ်ကွံ, သးလၢအအိၣ်ဒီးတၢ်သူၣ်ဂၢၢ်သးကျၢၤအဃိန့ၣ်, ယွၤဟ့ၣ်ဝဲဒၣ်အီၤသးလၢအအိၣ်ဒီးတၢ်သူၣ်ဂၢၢ်သးကျၢၤအဃိန့ၣ်လီၤ. အဝဲမ့ၢ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်ဘၣ်ဆၣ်သနာ်က့ ခီဖျိလၢအဝဲအိၣ်ဝဲဒၣ်ဒီးတၢ်ပၢသူၣ်ပၢသး, အဝဲအိၣ်ဝဲဒၣ်ဒီးသးလၢဂၢၢ်ကျၢၤလၢတၢ်သးခုကစီၣ်အတၢ်ဖံးတၢ်မၤအဃိဒီး အဝဲမၤဝဲဒၣ်တၢ်သးခုကစီၣ်လၢလၢပှဲၤပှဲၤတုၤအသးသမူဟးထီၣ်ဝဲဒၣ်တစုန့ၣ်လီၤ. ဒီးတနံၤအံၤ ဒ်အမ့ၢ်ဝဲဒၣ်သရၣ်ယူဒၤသးအမံၤအသိးန့ၣ် မ်ပကသ့ၣ်နီၣ်ထီၣ်က့ၤဝဲဒၣ်သရၣ်ယူဒၤသးတၢ်မ့ၢ်တၢ် ဒီးအတၢ်ဟ့ၣ်လီၤသး ဒီးအတၢ်အိၣ်မူကဲဘျုးလၢတၢ်သးခုကစီၣ်ဒီးတၢ်အိၣ်ဖှိၣ်အဂီၢ် လၢစရၣ်ဒၣ်ပဝဲပှၤကညီဖိသ့ၣ်တဖၣ်အဂီၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါဖုၣ်ကိာ်ဖိဝဲအံၤဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုး.